မဆါအံၤ December လါထီၣ်အသီ 20 တၢ်ကစီၣ်, တၢ်ကစီၣ်အဆိကတၢၢ် ကညီဒီကလုာ်စၢဖှိၣ် KNU သုးက့ 6 ပဲလီၢ်ကဝီၤ ဒူပျဲၢ်ယၤကီၢ်ရ့ၣ် ကၠဲးစ့ကၠံ ကီၢ်ကရ့ၣ် တီကၠဲအ့ မၠၣ်ဝတံၣ်ဒီး သ့ၣ်ငါညီနောင်အဝ့ၢ်ကပိာ်ကပၤသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိဒီး ပာ်ဖှိၣ်လီၤအသးကီၢ်စဲၣ်ခီ BGF ပှၤသုးဖိသ့ၣ်တဖၣ်ဒီး ကညီဒီကလုာ်တၢ်ပူၤဖျဲးအသုးမုၢ် KNLA ပာ်ဖှိၣ်အပှၤသုးဖိအကဆူး တၢ်ဒုးဆူၣ်ထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တီကၠဲအ့လီၢ်ကဝီၤ တၢ်ဒုးကဲထီၣ်အိၣ်ကိးမုၢ်နံၤဒီး တီကၠဲအ့ကၠိလီၢ်ကဝီၤဒီး နီၣ်တလးအသဝီတခီပၤ December လါထီၣ် 19 သီမုၢ်နၤခီ စးထီၣ်တၢ်ဒုးကဲထီၣ်ဒီး တုၤလၢမဆါအံၤ December လါထီၣ်အသီ 20 ဂီၤခီအဆၢကတီၢ် တၢ်ဒုးအိၣ်ပသ့ၣ်ညါဘၣ်န့ၣ်လီၤ. ဆၣ်နီၤခွါပလဲတၢ်လီၢ်ကဝီၤတခီပၤ တၢ်ဒုးအိၣ် ဒီးသ့ၣ်ငါညီနောင် သုးမီၤစိရိၤအသုးမုၢ်တၢ်လီၢ်ကဝီၤဒီး ပလဲတၢ်လီၢ်ကဝီၤတခီပၤ ဒီးကီၢ်ကရ့ၣ်အဝ့ၢ်ကိးညါပူၤ တၢ်ဒုးအိၣ်ပသ့ၣ်ညါဘၣ်န့ၣ်လီၤ. KNLA ပာ်ဖှိၣ်ပှၤသုးဖိတခီပၤ တ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ခးလီၤဒၣ်လၢကျိဖးဒိၣ်လၢသဝီသ့ၣ်တဖၣ်အကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. လၢမဆါ December လါထီၣ်အသီ 20 ဂီၤခီအဆၢကတီၢ် သုးမီၤစိရိၤအသုးကဘီယူၤ ဟဲစိာ်ကွၢ်တၢ်အိၣ်ပသ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ်လီၢ်ကဝီၤအကိးညါပူၤ ဖၣ်အၣ်အဝ့ၢ်ဒီး လၢဘှဲအဝ့ၢ်တခီပၤ တၢ်ဒုးတအိၣ်ဘၣ်ဆၣ်သနာ်က့ ဖၣ်အၣ်ဝ့ၢ်ဖီခိၣ် သုးမီၤစိရိၤအသုးမုၢ် 22 ဒီး ဖၣ်အၣ်လီၢ်ကဝီၤအကိးညါပူၤ သုးမီၤစိရိၤအသုးရ့ၣ်သ့ၣ်တဖၣ်န့ၣ် ဆှၢဝဲလၢ ကၠဲးစ့ကၠံ ကီၢ်ကရ့ၣ် မၠၣ်ဝတံၣ် ဖၣ်ပူၣ် သၣ်ဒီၣ် ကီၢ်ဆၣ်တခီပၤ ဒီးဆှၢဝဲတၢ်စုတၢ်ကဝဲၤဒီးတၢ်အီၣ်တၢ်အီသ့ၣ်တဖၣ် ကိးမုၢ်နံၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် သထူကီၢ်ဆၣ် သုးမီၤစိရိၤ ခမရ 24 အပှၤသုးဖိ ခးလီၤဒၣ်လၢကျိဖးဒိၣ်လၢ December လါထီၣ် 19 သီ မုၢ်နၤခီအဆၢကတီၢ် လီၤတဲာ်လၢကၠိမ့ၣ်အသဝီကိးညါပူၤအဃိ အသး 26 နံၣ် အိၣ်ဒီးအဃုာ်အသးအပိာ်မုၣ်တဂၤသံကွံာ်အိၣ်ဒီး အဖိမုၣ်အိၣ်တ့ၢ် 3 နံၣ်ဖိတဂၤပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အိၣ်ဝဲလၢသထူအဝ့ၢ်ဖီခိၣ်ဒီး ခးလီၤဒၣ်လၢကျိဖးဒိၣ်သဝီသ့ၣ်တဖၣ်အကိးညါပူၤအဃိ တၢ်ဘၣ်ဒိဘၣ်ထံးအသံအိၣ်ဒီးဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဟါခါကီၢ်ဆၣ် December လါထီၣ် 18 သီအနံၤ CNA CDF ခၠီပာ်ဖှိၣ်အပှၤသုးဖိသ့ၣ်တဖၣ်လၢဟါခါကီၢ်ဆၣ် ဘိၣ်စိၤသုးတၢ်လီၢ်ကဝီၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး မၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိ 17 ဂၤ ထးထီၣ်ဃ့ၢ်ပူၤဖျဲးကွံာ်အိၣ်ပသ့ၣ်ညါဘၣ်န့ၣ်လီၤ. December လါထီၣ် 19 သီ ဟါခီ 6 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိ 17 ဂၤန့ၣ် ဖဲဟါခါကီၢ်ဆၣ် အကိးညါပူၤဒီးထီၣ်ဝဲဒၣ် ဟူဘ့အသိလ့ၣ်ဒီးလဲၤထီၣ်ဝဲလၢ ကၣ်ကီအဝ့ၢ်တခီပၤ ဒီးဘၣ်တၢ်နၢ်ဟူတၢ်ကစီၣ်အဃိ ကၣ်ကီဟါခါအကျဲမုၢ်ခိၣ်တၢ်လီၢ်ကဝီၤတတီၤ ကၣ်ကီ ပကဖ အပှၤသုးဖိသ့ၣ်တဖၣ်အတၢ်ခီအခိၣ်တၢ်ဒုးအဃိ သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးနးနးယဲၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မဲၣ်တိၣ်ကီၢ်ဆၣ် သုးမီၤစိရိၤအပှၤသုးဖိ ခလရ 130 သုးရ့ၣ်အတၢ်လီၢ်ကဝီၤကိးညါပူၤ အပှၤသုးဖိသ့ၣ်တဖၣ်ဒီး TNLA အပှၤသုးဖိသ့ၣ်တဖၣ်လၢ December လါထီၣ် 19 သီ ဂီၤခီ 6 နၣ်ရံၣ်ဆၢကတီၢ် စးထီၣ်တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မဲၣ်တိၣ်အဝ့ၢ် ခလရ 130 သုးရ့ၣ်အသုးတၢ်လီၢ်န့ၣ် ခးလီၤဒၣ်လၢ လွဲၢ်ကၣ်အသဝီ နၢ်စၣ်အဝ့ၢ်ကျဲဒ့ဖး ပှၤဃ့ၢ်မှံဟးဖျိးအိၣ်တၢ်လီၢ်ကဝီၤဒီး နဲၣ်ပၣ်န့ၣ်သဝီကျဲဒ့ဖးတၢ်လီၢ်ကဝီၤတခီပၤလၢကျိဖးဒိၣ် အဂီၤ 70 အိၣ်ပသ့ၣ်ညါဘၣ်န့ၣ်လီၤ. မူကိၣ်ကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အထဲပ့ၣ်ပံအသဝီကိးညါပူၤ ခးလီၤဒၣ်လၢကျိဖးဒိၣ်တဝီဒီး စလီကစၢၢ်တခီပၤ ခးလီၤဒၣ်လၢကျိဖးဒိၣ်ခံဂီၤအိၣ်ပသ့ၣ်ညါဘၣ်န့ၣ်လီၤ. မဲၣ်တိၣ်အဝ့ၢ်အကပိာ်ကပၤန့ၣ် သုးမီၤစိရိၤအ jet fighter တစိၤဟဲခးလီၤဒၣ်အိၣ်ယဲၢ်ဝီဒီး MI35 တစိၤဟဲခးလီၤဒၣ်အိၣ်ဃိးဝီဒီး Y12 အကဘီယူၤတစိၤဟဲခးလီၤဒၣ် 34 ဝီအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မဲၢ်လးကးတခီပၤ လါကၣ်ကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် MNDAA အပှၤသုးဖိအသုးတၢ်လီၢ်ကဝီၤကိးညါပူၤလၢ December လါထီၣ် 18 သီ ဟါခီအဆၢကတီၢ် အ jet fighter ဟဲတ့ၢ်လီၤမ့ၣ်ပိၢ်အိၣ်သၢဝီဒီး December လါထီၣ် 19 သီ အနံၤ ကိးကၣ် လါ ရှၢၣ်ထၣ် တၢ်လီၢ်ကဝီၤဒီတကျိၤ တၢ်ဒုးစးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် တီအူကီၢ်ဆၣ် December လါထီၣ် 15 သီ ဟါခီအဆၢကတီၢ် သုးမီၤစိရိၤအပျဲၢ်အဂၤ 10 န့ၣ် ဘၣ်တၢ်ဆှၢလီၤလၢ တီအူကီၢ်ဆၣ်လီၢ်ကဝီၤအကိးညါပူၤ ကလဲၤ မၤစၢၤတၢ် လဲၤထီၣ်တၢ်ဒုးလၢတၢ်မဲာ်ညါအဆၢကတီၢ် အဝဲသ့ၣ်ထီၣ်တဃ့ဒီး ခွံဂၤန့ၣ် ပူၤဖျဲးကွံာ်လံဒီး တဂၤန့ၣ်ဘၣ်တၢ်စံၣ်ဖီၣ်န့ၢ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် မ့လးကီၢ်ဆၣ် စၣ်ဘိအသဝီ သဝီသးပှၢ်အမံၤမ့ၢ်တ့ၢ်အူန့ၣ် ဒံၣ်စ့ဘၢၣ်လါထီၣ် 19 သီ မုၢ်နၤခီ 7 နၣ်ရံၣ်ဆၢကတီၢ် စၣ်တၣ်ကွ့အသဝီအခိၣ်ထီၣ် မ့လး PDF ပှၤသုးဖိတၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. သဝီသးပှၢ်တ့ၢ်အူန့ၣ် PDF ဂဲၤဃုာ်သ့ၣ်တဖၣ်န့ၣ် အဝဲတၢၢ်ဝဲလၢသုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဒီး လီၢ်ကဝီၤဒူဖိသဝီဖိသ့ၣ်တဖၣ်န့ၣ် ဃုဝဲတၢ်ကမၣ် ဒီး PDF အသုးတၢ်လီၢ်ကဝီၤအိၣ်တၢ်လီၢ်န့ၣ် ဟ့ၣ်ဝဲတၢ်ကစီၣ်အဃိ ဘၣ်တၢ်ဟ့ၣ်အီၤတၢ်ပလီၢ်အဘျီဘျီဘၣ်ဆၣ်သနာ်က့ တကနၣ်ဝဲဘၣ်ဒီး ဘၣ်တၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် တဝဲၢ်ကီၢ်ဆၣ် မီမၠၣ်အသဝီအကပၤ ဖယါမဲသုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် ဒံၣ်စ့ဘၢၣ်လါထီၣ် 18 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် ဒဝဲၢ် Guerrilla Revolutionary Force DGRF သုးကျိၤခံအပှၤသုးဖိ အီအီသုးကျိၤပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢမကွ့ကီၢ်ဒိၣ် မၠဲကီၢ်ဆၣ် တွ့မးအသဝီ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ် ဒံၣ်စ့ဘၢၣ်လါထီၣ် 19 သီ ဟါခီအဆၢကတီၢ် ဘၣ်တၢ်ယူၤအီၤလၢမ့ၣ်ပိၢ်ဖးဒိၣ်တဖျၢၣ်အဃိ သုးမီၤစိရိၤပှၤသုးဖိအသုးရ့ၣ်ခိၣ်တဂၤ သံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. အသုးကျိၤန့ၣ် ဝၤနုာ်ဝဲလၢတွ့မးအသဝီအိၣ်ဝဲဒၣ်ခံသီဒီး က့ၤဝၤနုာ်ဝဲလၢ န့စံကၣ်အသဝီကိးညါပူၤဒီး ဒူဖိသဝီဖိအတၢ်အီၣ်တၢ်အီသ့ၣ်တဖၣ် ဟံးန့ၢ်အီၣ်ဝဲ ဒီးထီၣ်ထီၣ်ဝဲလၢန့စံကၣ်အသဝီကိးညါပူၤအသုးကျိၤန့ၣ် မၠဲပကဖအပှၤသုးဖိသ့ၣ်တဖၣ်အတၢ်ခီၣ်အခိၣ် အတၢ်ယူၤအီၤလၢမ့ၣ်ပိၢ်ဖးဒိၣ်တဖျၢၣ်အဃိ သုးမီၤစိရိၤပှၤသုးဖိသံကွံာ်ဃုဂၤဒီး ဘၣ်ဒိဘၣ်ထံးနးနးအဂၤ 10 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မၠဲပကဖ သုးရ့ၣ် 2 သုးရ့ၣ် 6 သုးရ့ၣ် 7 သုးရ့ၣ် 17 အပှၤသုးဖိ မၠဲပကဖ သုးရ့ၣ် 1 သုးကျိၤ 1 သုးကျိၤ 2 အပှၤသုးဖိ မၠဲရယၤ သုးကျိၤအပှၤသုးဖိဒီး အလ့နါပျီကၠါအပှၤသုးဖိ MRDF အပှၤသုးဖိဒီး KMDF PDF ပာ်ဖှိၣ်ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢစကဲၣ်ကီၢ်ဒိၣ် ချောင်းကီၢ်ဆၣ် မၠိၣ်မးပလဲအတၢ်လီၢ်ကဝီၤဒီး ဘံၣ်ဘဲအရူန့ၣ် ဒံၣ်စ့ဘၢၣ်လါထီၣ် 18 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 40 ဒီး တုၤလၢဟါခီ 3 နၣ်ရံၣ်ဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone နွံဖျၢၣ်တၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးဆၢကတီၢ် သုးမီၤစိရိၤပှၤသုးဖိသံကွံာ်ဃုဂၤဒီး ဘၣ်ဒိဘၣ်ထံး 15 ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ CDSO M001 အပှၤသုးဖိ drone 10 အပှၤသုးဖိ TGR drone မ့ၢ်မုၢ်အပှၤသုးဖိ Farmer FRF ချောင်းအပှၤသုးဖိ မၠဲကီၢ်ဆၣ် ပလဖ အပှၤသုးဖိ မၠဲ Revolution Force MRF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 19 သီအနံၤ သုးမီၤစိရိၤပှၤသုးဖိဖီၣ်လီၤစုသံအိၣ် 47 ဂၤဒီး ဘၣ်တၢ်ဖီၣ်န့ၢ်အီၤအကဲသၢဂၤဒီး ER အိၣ်ဒီး PDF ပှၤသုးဖိတခီပၤလီၤတၢ်ဒုးလၢယိၤကီၢ်စဲၣ် နၢ်ခၢၣ်ကီၢ်ဆၣ်အကိးညါပူၤ 49 ဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.